မုၢ်ဆါအံၤ စဲးပထ့ဘၢၣ်လါထီၣ် 14 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကရ့ၣ်နံၣ်ကီၢ်စဲၣ် ဒံၣ်မီၣ်စိၣ်ကီၢ်ဆၣ် စဲးပထ့ဘၢၣ်လါထီၣ် 11 သီ မုၢ်နၤခီနၣ်ရီ 10 မံးနံး 30 ဆၢကတီၢ် သုးမီၤစိရိၤပှၤသုးဖိခးလီၤဒၣ်လၢကျိဖးဒိၣ် လီၤတဲာ်လၢဟံၣ်တဖျၢၣ်အဖီခိၣ်ဒီး ဟံၣ်ဖိဃီဖိအကျါအမိၢ်အပၢ်ဒီးအဖံသးပှၢ် ဘၣ်ဒိသံကွံာ်ဒီးဖိသၣ်သ့ၣ်တဖၣ်ဘၣ်ဒိဘၣ်ထံးအိၣ်န့ၣ်လီၤ. ဒံၣ်မီၣ်စိၣ်ကီၢ်ဆၣ် လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ် ဟံးန့ၢ်တၢ်စိတၢ်ကမီၤန့ၢ်လၢ ဝ့ၢ်ဖီခိၣ်ဒီးဝ့ၢ်အကပိာ်ကပီၤသ့ၣ်တဖၣ် ဒီးကရ့ၣ်နံၣ်ပာ်ဖှိၣ်အပှၤသုးဖိသ့ၣ်တဖၣ်အတၢ်ဒုးအီၤအိၣ်န့ၣ်လီၤ. သုးမီၤစိရိၤပှၤသုးဖိအသုးကျိၤန့ၣ် ဒံၣ်မီၣ်စိၣ်ကီၢ်ဆၣ်လီၢ်ကဝီၤကိးညါပူၤဒီး ဖရူစိကီၢ်ဆၣ်လီၢ်ကဝီၤကိးညါပူၤ အသုးကျိၤသ့ၣ်တဖၣ်ဟဲထီၣ်အဃိ ကရ့ၣ်နံၣ်ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤဒီးတၢ်ဒုးကဲထီၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် မ့လးကီၢ်ဆၣ် မြို့မပုလဲတၢ်လီၢ်ကဝီၤတခီပၤ သုးမီၤစိရိၤအပှၤသုးဖိအဖီလာ် အပုလဲသ့ၣ်တဖၣ်ထီၣ်ထီၣ်လၢစဲးကဲးဖဲ စဲးပထ့ဘၢၣ်လါထီၣ် 13 သီ မုၢ်နၤခီ 8 နၣ်ရံၣ် မံးနံး 50 ဆၢကတီၢ်တုၤဖဲ တၢ်တယၢ်ပလံၤအကပၤဒီး ဝ့ၢ်နဝိၣ်သီခါဖၠၣ် တၢ်လီၢ်ကဝီၤအကဆူး ရ့ၣ်ကီၢ်အကပၤန့ၣ် သးဝံၣ်ကီၢ်ရ့ၣ် သုးရ့ၣ် 3802 သုးကျိၤ 4 မြောက်ပြောက်ကျား အိၣ်ဖှိၣ်ပှၤသုးဖိဒီး မ့လးကီၢ်ဆၣ် PDF ပှၤသုးဖိပာ်ဖှိၣ်လီၤအသးဒုးဝဲဒီး သုးမီၤစိရိၤအပုလဲသ့ၣ်တဖၣ်န့ၣ် ဘၣ်ဒိဘၣ်ထံးအိၣ်န့ၣ်လီၤ. ဖဲပကိကီၢ်ဒိၣ် နၢ်တလ့ကီၢ်ဆၣ် ပဒ့အသဝီ သုးမီၤစိရိၤတၢ်မဲာ်ချံခီၣ်တၢ်လီၢ်ကဝီၤန့ၣ် စဲးပထ့ဘၢၣ်လါထီၣ် 12 သီ မုၢ်နၤခီ နၣ်ရံၣ် 10 ဆၢကတီၢ် သးဝံၣ်ကီၢ်ရ့ၣ် သုးရ့ၣ် 1 အပှၤသုးဖိသ့ၣ်တဖၣ်ဝၤနုာ်ဒုးဝဲဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိအပုလဲသ့ၣ်တဖၣ်ထီၣ်ထီၣ်ဃီၤဃီၤအံၤဒီး အတၢ်မဲာ်ချံအသုးတၢ်လီၢ်ကဝီၤကိးညါပူၤန့ၣ် PDF ပှၤသုးဖိသ့ၣ်တဖၣ်မၤန့ၢ်ဝဲ ကးဝဲအကျိချံဒၢတခါ ကးဝဲအကျိချံ 85 ဖျၢၣ်ဒီး phone ခံဖျၢၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ဧရာဝတီကီၢ်ဒိၣ် သးဘၣ်ကီၢ်ဆၣ် သုးမီၤစိရိၤပှၤသုးဖိအသုးရ့ၣ် ခလရ 308 အပှၤသုးဖိလွံၢ်ဂၤန့ၣ် စဲးပထ့ဘၢၣ်လါထီၣ် 13 သီ ဂီၤခီအဆၢကတီၢ်ထီၣ်ထီၣ်ဃ့ ဒီး ခလရ 308 သုးရ့ၣ်အသုးခိၣ် သန်းနိုင် ဒီးအပှၤသုးဖိသ့ၣ်တဖၣ်အတၢ်ဃုအီၤ ဘၣ်ဆၣ်သနာ်က့ တုၤလၢမုၢ်ဆါအံၤ စဲးပထ့ဘၢၣ်လါထီၣ် 14 သီ မုၢ်ဃ့ၢ်လီၤအဆၢကတီၢ်န့ၣ် တက့ၤထံၣ်ဝဲဒံးဘၣ်န့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မါတလ့ကီၢ်ဒိၣ် မတယၢ်ကီၢ်ဆၣ် သုးမီၤစိရိၤပှၤသုးဖိသ့ၣ်တဖၣ်ဟဲဒိးလီၤဝဲဒၣ် ထးကဘီ ဒီးဝၤနုာ်ဝဲလၢမိၢ်ကၠံအသဝီ ဖဲစဲးပထ့ဘၢၣ်လါထီၣ် 13 သီအနံၤ ဟံၣ်သ့ၣ်တဖၣ်ဒွဲၣ်အူကွံာ်ဝဲလၢမ့ၣ်အူအိၣ်န့ၣ်လီၤ. ခဲအံၤဆၢကတီၢ်န့ၣ် ထံကျိအကနူၤထံးသဝီသ့ၣ်တဖၣ်အကိးညါပူၤ ဒူဖိသဝီဖိသ့ၣ်တဖၣ်ဘၣ်ထီၣ်ထီၣ်ဃ့ၢ်မှံဟးဖျိးလၢကထိလၢအဘျဲၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ကနံၣ်ကီၢ်ဆၣ် ဆါမးအသဝီ စဲးပထ့ဘၢၣ်လါထီၣ် 11 သီအနံၤ သုးမီၤစိရိၤအသုး သုးမုၢ် 33 အဖီလာ် ခမရ 16 အသုးခိၣ် သုးရ့ၣ်တီခိၣ်ရိၣ်မဲ အပှၤသုးဖိအဂၤ 100 အသုးကျိၤန့ၣ် ဟဲထီၣ်အဆၢကတီၢ် PDF ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤဒီး သုးမီၤစိရိၤပှၤသုးဖိသံကွံာ်နွံဂၤဒီး အသုးခိၣ်ယီၤဒိၣ်ခံဂၤဒီးပှၤသုးဖိခဲလၢာ်ခဲဆ့လွံၢ်ဂၤ ဘၣ်တၢ်ဖီၣ်န့ၢ်အီၤအကဲအိၣ်န့ၣ်လီၤ. သုးမီၤစိရိၤပှၤသုးဖိအိၣ်န့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲ MA1 အကျိဃုခိၣ်, MA3 အကျိခံခိၣ်, MA15 အကျိတခိၣ်, sniper တခိၣ်, PA100 တခိၣ်, ဂျၤပၤတဖျၢၣ်, ဒီးဘၣ်ဃးသုးတၢ်ပီးတၢ်လီသ့ၣ်တဖၣ်အိၣ်န့ၣ်လီၤ. တၢ်ဒုးတဘျီအံၤ ကရ့ၣ်နံၣ်ပာ်ဖှိၣ် 9 plus အပှၤသုးဖိဒီး PNRA သုးရ့ၣ် 3 ပှၤသုးဖိ, BLDF အပှၤသုးဖိ, ယမၤပ့ၤကီၢ်ရ့ၣ် သုးရ့ၣ် 28 အပှၤသုးဖိ, ယမၤပ့ၤကီၢ်ရ့ၣ် သုးရ့ၣ် drone အပှၤသုးဖိ, MPDF1, MB local drone 10 အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲန့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် ငဖဲကီၢ်ဆၣ် အၣ်ပဒၣ်အကျဲတခီပၤ နၢ်ယကၣ် ဗျူဟာ တၢ်လီၢ်ကဝီၤဒီး စိၣ်တဲၣ်အသဝီကပိာ်ကပၤန့ၣ် စဲးပထ့ဘၢၣ်လါထီၣ် 9 သီဒီး 12 သီအနံၤ သုးမီၤစိရိၤအသုးနီၣ်ဂံၢ် 905 ကျိဖးဒိၣ်သုးလီၢ်ခၢၣ်သး မစခ 905 အပှၤသုးဖိအသုးသိလ့ၣ်ဃိးစိန့ၣ် ဟဲထီၣ်ဖဲနၢ်ယကၣ်တခီပၤဒီး ဟဲဆှၢထီၣ်အပှၤသုးဖိသ့ၣ်တဖၣ်အါမးန့ၣ်လီၤ. မစခ 905 တၢ်လီၢ်ကဝီၤကိးညါပူၤ ခးလီၤတၢ်လၢကျိဖးဒိၣ်သ့ၣ်တဖၣ်ဒီး တၢ်ဒုးကဲထီၣ်တၢ်လီၢ်ကဝီၤသ့ၣ်တဖၣ်အကိးညါပူၤသနာ်က့ ခးစၢၤလီၤတၢ်လၢကျိဖးဒိၣ်သ့ၣ်တဖၣ်န့ၣ်လီၤ. နၢ်ယကၣ်အကပိာ်ကပၤ သုးမီၤစိရိၤအသုးကဘီယူၤဒီးအ drone သ့ၣ်တဖၣ် ယူၤဝ့ၤဝီၤဒီးတ့ၢ်လီၤမ့ၣ်ပိၢ်ကိးမုၢ်နံၤအိၣ်န့ၣ်လီၤ. စဲးပထ့ဘၢၣ်လါထီၣ် 12 သီအနံၤ နၢ်ယကၣ်အကပၤ သုးမီၤစိရိၤပှၤသုးဖိအသုးကျိၤဟဲထီၣ်အဆၢကတီၢ်န့ၣ် အပှၤသုးဖိ drone အရ့ဒိၣ်အဖုကရၢသ့ၣ်တဖၣ်ပာ်ဃုာ်အိၣ်န့ၣ်လီၤ. စကခ 17 အဖီလာ်သုးရ့ၣ်အပှၤသုးဖိသ့ၣ်တဖၣ်မ့ၢ်ဝဲဒၣ် ခမရ 574, ခမရ 569, ခမရ 575, ခမရ 577, ခမရ 520, ခမရ 295 သုးရ့ၣ်အပှၤသုးဖိပာ်ဖှိၣ် သုးကျိၤတကျိၤဒီး သုးကျိၤအကျါန့ၣ် သူၣ်တၢ်သိၣ်လိသီစံၣ်လီၤအပှၤသုးဖိသ့ၣ်တဖၣ် ဘၣ်တၢ်ပာ်ဆှၢထီၣ်အိၣ်န့ၣ်လီၤ. ခဲအံၤ တယံာ်ဘၣ်အဆၢကတီၢ်အခါ စိၣ်တဲၣ်အသဝီအကပိာ်ကပၤ သုးမီၤစိရိၤပှၤသုးဖိ ခမရ 295 သုးရ့ၣ်ပှၤသုးဖိဟဲထီၣ်သၢဂီၤန့ၣ် AA ပှၤသုးဖိသ့ၣ်တဖၣ်အတၢ်ဒုးအဃိ အဝဲသ့ၣ်က့ၤဂုၤကွံာ်အသးအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.